နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, ကတဲမၤလၢနံၤလၢအဂ့ၤ, ဒီးယကတဲလီၤတၢ်ကစီၣ်အံၤ လၢမုၢ်ကီၤလံၤပူၤ ယအီၣ်တဘျုးတမီၤ မူကပၢၤပြိဖးညါ မၤတပ့ၢ်ဘၣ်အိၣ်ဘှံးတကၠိ, ဒီးယပိာ်ထွဲဝဲဒၣ်တၢ်ကစီၣ် သန့န့ၣ်သၢတီၤ လၢတဂီၤညါ ဒီတဂီၤကျၢၤလီၤ. လူၤဃုသ့ၣ်ညါလီၤတံၢ်လီၤဆဲး မ့ၢ်အမ့ၢ်ဧါ အတမ့ၢ်ဧါ တၢ်ကစီၣ်သန့တခါဝံၤတခါ ကတိၤဝဲဒၣ်န့ၣ် မ့ၢ်အဒ်သိးသိးဧါ တဒ်သိးဘၣ်. အဃိန့ၣ် တၢ်လၢတၢ်ကစီၣ်လၢပကဟဲကတိၤအီၤန့ၣ် ပှၤတဲသးက့ၤလီၤကတ့ၢ် ပကဟဲကတိၤအီၤန့ၣ် ကဘၣ်ဃုတၢ်မ့ၢ်တၢ်တီလၢအလီၤတံၢ်လီၤဆဲးနီၤ, ဘၣ်မတၤဒ်လဲၣ် ပတလဲၤထံၣ်လၢမဲာ်ဘၣ် မ့ၢ်ယၤဒီပုၢ်ဝဲၢ်နီၤ. အဃိသတးန့ၣ် တၢ်ကစီၣ်သန့လၢအမံၤဒိၣ် မံၤဒိၣ်သ့ၣ်တဖၣ်န့ၣ် ကတိၤဝဲဒၣ် မ့ၢ်အလီၤကျီလီၤသး တလီၤကျီလီၤသးဘၣ်. တလိၣ်လၢယကဟဲကတိၤတၢ်ကစီၣ်န့ၣ် ယလူၤဃုကွၢ်ဝဲဒၣ်တဂီၤမုၢ်ထူၣ်ဃၣ်ဃၣ်ညါ, တၢ်ဂ့ၢ်တခါဒီးတခါန့ၣ် ပကတဲမးလၢ တၢ်တဂီၤညါအံၤ ဟဲ update ဂုၤဒီပုၢ်ဝဲၢ် တနံၤညါမ့ၢ်နီၤ update ဂုၤဒီပုၢ်ဝဲၢ်တၢ်ကစီၣ်ခံခါ, ပကတဲမးလၢ update ဘၣ်မတၤဒ်လဲၣ် တၢ်ကစီၣ်ခံခါအံၤန့ၣ် ပသ့ၣ်ညါဒီးပနၢ်ဟူပထံၣ်ဘၣ်အီၤ ရၤလီၤသးတကုၤဟီၣ်ခိၣ်ဒီဘ့ၣ် ဒီးကီၢ်ကၠီၣ်တဲၣ်ပူၤ အဝဲဒၣ်ယကွၢ်ဝဲဒၣ်လၢ Top News Live မ့ၢ်ဂ့ၤ News One မ့ၢ်ဂ့ၤ ဒီးလၢ PPTV မတၤဒ်လဲၣ် ယကွၢ်ခဲလၢာ်ခဲဆ့လီၤ. ဒီးယဟံးန့ၢ်တၢ်လၢအကတိၤဝဲသ့ၣ်တဖၣ်န့ၣ် မ့ၢ်အလီၤကျီလီၤသး တလီၤကျီလီၤသးဘၣ်. အဃိန့ၣ် ယဟဲကွၢ်ဒီး အဝဲကတိၤဝဲဒၣ်လီၤပလီၢ်လိာ်သးခဲလၢာ်ခဲဆ့, ပကတဲမးလၢတၢ်ကစီၣ်ပိာ်ထွဲ လၢမဟါတနံၤ, တနံၤဒီးတနံၤ အတၢ်ကစီၣ်ပိာ်ထွဲလၢအဲၣ်ဒိးဟဲ update ဂုၤဒီပုၢ်ဝဲၢ် ကိးမီၣ်တကိးသ့ၣ်တဖၣ် 18 2025 အဆိတခါန့ၣ် မ့ၢ်ဝဲဒၣ် DSI အတၢ်မၤ အတၢ်ဃုသ့ၣ်ညါဘၣ်ဃးလၢမုၢ်ဂဲၤဒိ တဲငိနံၣ်ဒါအတၢ်သံအဂ့ၢ်အကျိၤလီၤ. တနံၤညါခီဒီး အဝဲအိၣ်က့ၤဝဲဒၣ်လၢ DSI အရူ အဝဲၤလီၢ်ခိၣ်သ့ၣ်လီၤနီၤ, တလဲၤလၢၤလၢတၢ်လီၢ်ကါဃၢၤနီတပူၤလၢၤဘၣ်. ပကတဲမးလၢ ပှၤတဖု ပှၤတဒူၣ် လၢအအဲၣ်ဒိးထံၣ်ဝဲဒၣ်တၢ်ထဲသိးတုၤသိး တၢ်မ့ၢ်တၢ်တီသ့ၣ်တဖၣ်လၢအမ့ၢ် တၢ်ကးဘၢအီၤသုတန့ၢ်တဂ့ၤ, အဝဲသ့ၣ်ပာ်ဖှိၣ်ထီၣ်လိာ်သးကျိၣ်စ့သ့ၣ်တဖၣ် ဆီၣ်ထွဲဝဲဒၣ်ပှၤလၢအကမၤတၢ်သ့ၣ်တဖၣ်, ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့, ပှၤလၢအအိၣ်ဒီးတၢ်လဲၤခီဖျိ, ပှၤလၢအအိၣ်ဒီးတၢ်နၢ်ပၢၢ်ထံကီၢ်အတၢ်ဘျၢ, ဒီးပှၤလၢအအိၣ်ဒီးတၢ်နၢ်ပၢၢ်ဘၣ်ဃးလၢတၢ် ဟးဃုထုးဖျါထီၣ်က့ၤတၢ်ခူသူၣ်သ့ၣ်တဖၣ် အတၢ်ဆီၣ်ထွဲ ကတဲမးဒ်န့ၣ်နီၤ. ဒီး update န့ၣ် စံးတၢ်န့ၣ် တနံၤညါအံၤ ဖါတံၢ်အဆရံယၣ်ပာ်ဖျါထီၣ်ကဒီးဝဲဒၣ်လၢ DSI န့ၣ် အဝဲမၤတၢ်န့ၣ် တအိၣ်ပတုာ်ဘၣ်, ဒီး DSI နာ်က့ ဟဲပာ်ဖျါထီၣ်ဝဲဒၣ်လၢ အိၣ်ပတုာ်တသ့ဘၣ် တၢ်ဂ့ၢ်တခါအံၤ ဘၣ်မတၤဒ်လဲၣ် ပဘၣ်ထံးလိာ်သးဒီးပှၤဒိၣ်စိဒိၣ်ကမီၤသ့ၣ်တဖၣ် တမ့ၢ်တၢ်လၢအဘီၣ်တလီၢ်ဘၣ်ပှၤဘၣ်. ပှၤပှ့ၤပှၤလၢကျိၣ်လၢစ့တန့ၢ်ဘၣ်. ဘၣ်ဆၣ်သနာ်က့ တမ့ၢ်တၢ်အညီနီတစဲးဘၣ်လၢပတၢ်ဖံးတၢ်မၤ ပကဃုထံၣ်ဝဲဒၣ်တၢ်မ့ၢ်တၢ်တီတခါအံၤ နီၢ်ကီၢ်ကၢ်န့ၣ် DSI န့ၣ် အဝဲကျဲၤတၢ်ဂ့ၢ် ပကိးဝဲခါဒံတၢ်မူးတၢ်ရၢ်န့ၣ် တဘျုးခါအိၣ်လၢ DSI စုပူၤခါ ကဘၣ်လဲၤဃုသ့ၣ်ညါဝဲ, ဒီး DSI န့ၣ် အဝဲကလဲၤဝဲဒၣ်လၢကီၢ်ချၢ မ့ၢ်ကီၢ်ဖဲလဲၣ်တဘ့ၣ်လဲၣ်ဒုးတပာ်ဖျါဝဲဘၣ်နီၤ, ကလဲၤမၤကွၢ်ဝဲတၢ်မ့ၢ်တၢ်တီလၢတၢ်မူးတၢ်ရၢ်တဘျုးမံၤညါ တမ့ၢ်ထဲလၢမုၢ်ဂဲၤဒိတဂၤတၢ်ဂ့ၢ်ဘၣ်, ဒီးလၢတၢ် ပတဲယၤလဲၣ် တၢ်ကဘျံးကဘျၣ်အတၢ်ဂ့ၢ်န့ၣ် တဘျုးမံၤလၢကီၢ်ကၠီၣ်တဲၣ်ပူၤ ဘၣ်သူအီၤဝဲ technology လၢအပတီၢ်ထီ, ဒီးအဝဲဒၣ်ကလဲၤဝဲဒၣ် တၢ်ကစီၣ်န့ၣ် စံးအါထီၣ်ဝဲဒၣ်ဒ်န့ၣ် အဝဲဒၣ်မုၢ်ဂဲၤဒိတဂၤအတၢ်သံအဂ့ၢ်ကျိၤန့ၣ် ဘၣ်တၢ်ပာ်ဖျါထီၣ်ကဒါကးအီၤလၢတနံၤညါ, ပကတဲမးလၢ update ဂိၤမီၣ်တကိးဒီပုၢ်ဝဲၢ်လၢအပိာ်ထွဲယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်နီၤ သ့ၣ်ညါဒီး မၤနီၣ်မၤဃါပာ်ဂၢၢ်ပာ်ကျၢၤလီၤတံၢ်လီၤဆဲးလၢမုၢ်ဂဲၤဒိ တဲမူနံၣ်ဒါန့ၣ် ဘၣ်တၢ်ကွဲးအခီၣ်ဒီး တၢ်ကနၣ်အ့ၣ်ခိၣ်စူၤတမံၤမံၤ တတဲဘၣ်မ့ၢ်တၢ်မတၤဒ်လဲၣ်နီၤ, ဘၣ်တၢ်ဆဲးလီၤ အကံၢ်ဒုၣ်ဒီး ထုးလီၤဝဲဒၣ်ဒ်အံၤ, ဒီးတကးဒံးဘၣ် အခီၣ်တစၢလၢ် အတံၢ်လၢ်ပူၤသ့ၣ်တဖၣ် ဘၣ်တၢ်ဆဲးအီၤလၢတၢ်ခိၣ်ကၠူ ဝဲဒၣ်န့ၣ် ဖျါထီၣ်ဝဲဒၣ်, ဘၣ်တၢ်ပာ်ဂၢၢ်ပာ်ကျၢၤလၢပၢၤကီၢ် DSI တဖုအံၤ အတၢ်ဃုသ့ၣ်ညါ, မ့ၢ်ဝံၤဘျီန့ၣ် ဘၣ်တၢ်လဲၤ စၢၤလီၤလၢထံကျါ, စၢၤလီၤထံကျါစံးတၢ်န့ၣ် စၢၤထီၣ်အီၤဒီး စၢၤတ့ၢ်ဝဲဒၣ်ဒီးတၢ်အဃၢတမံၤမံၤ လၢမတၤဒ်လဲၣ်သ့ၣ်ညါဘၣ် တၢ်လၢအဃၢလၢအထီၣ်ဖီတန့ၢ်ဘၣ်န့ၣ် စၢၤတ့ၢ်ဒီးပျံၤ ပာ်လီၤဝဲလၢထံကျါ တကၠိတလီၤလီၤ တမ့ၢ်ယံာ်ဘၣ်နီၤ, အဝဲဒၣ်န့ၣ် တလိၤလိၤတၢ်ဂ့ၢ်ကဖျါထီၣ်ဝဲဒၣ်အံၤန့ၣ် အဝဲဒၣ်ပကတဲမး DSI တဖုအံၤန့ၣ် ဒိးတၢ်နာ်န့ၢ်ဝဲဒၣ်လၢပှၤဃုသ့ၣ်ညါတၢ်မ့ၢ်တၢ်တီသ့ၣ်တဖၣ် ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ် ဒ်သိးတဲန့ၣ် ပှၤပှ့ၤလၢကျိၣ်လၢစ့အတဟံးဝဲလၢၤဘၣ်. ဘၣ်မတၤဒ်လဲၣ် တၢ်ဂ့ၢ်တခါအံၤ အဝဲမ့ၢ်ဝဲဒၣ် တၢ်တီတၢ်လိၤအမဲာ်သၣ်နါဒ့လၢကအိၣ်ဖျါထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤ, ဒီးတၢ်ကစီၣ်လၢ ช่องแปด န့ၣ် ပာ်ဖျါထီၣ်ဝဲဒၣ်စ့ၢ်ကီး တၢ်ကစီၣ်လၢ ช่องแปด န့ၣ် နီၣ်ဂံၢ် 8 လါ အတၢ်ကစီၣ်န့ၣ် တဲဝဲဒၣ်ဒ်အံၤ တဲဝဲဒၣ် DSI န့ၣ် ကကိးဝဲပှၤလၢအဘၣ်ထွဲဘၣ်ဃးန့ၣ် အိၣ်ဒံးဒီဒူၣ်ဒံး, ဘၣ်ထွဲကိးဂၤဒဲးန့ၣ် အဝဲဒၣ်ကဘၣ်သမံသမိးဝဲလီၤတံၢ်လီၤဆဲး ကအိၣ်ဝဲဒၣ်ဒီး ပှၤလၢအမၤလိဝဲဒၣ် psychology ဒီးကသံၣ်သရၣ်လၢပတီၢ်ထီလၢကကွၢ်ဝဲဒၣ်ပှၤတဂၤအံၤကတိၤတၢ်မ့ၢ်တၢ်တီဧါတတီဧါန့ၣ် အဝဲဒၣ်ကဘၣ်အိၣ်လၢ DSI မဲာ်ညါဒီးပှၤတဘျုးဂၤစ့ၢ်ကီးလံလၢလဲၤပာ်ဖျါထီၣ်သးဒီး ဆီတလဲက့ၤအတၢ်ကတိၤလၢ 3 နံၣ်ပူၤကွံာ် ဒီးဆီတလဲက့ၤဝဲလၢမုၢ်မဆါတနံၤညါ ပာ်ဖျါထီၣ်ဝဲတၢ်မ့ၢ်တၢ်တီ လၢမတၤဒုအဃိလဲၣ် အဝဲဒၣ်အံၤ ခီဖျိဝဲဒၣ်လၢပျံၤလီၤဝဲဒၣ်အသးလၢအသးသမူန့ၣ် ကလီၤမၢ်ကဘၣ်တၢ်မၤသံအီၤလၢတၢ်ဘၢၣ်စၢၤဧါ တသ့ၣ်ညါဘၣ်. ဘၣ်ဆၣ်သနာ်က့ ပှၤတဒူၣ်လၢအလဲၤအၢၣ်လီၤအီလီၤအသးတဒူၣ်အံၤ ကအိၣ်ဒီးတၢ်အမၤခးဝဲဒၣ်အသးသမူ အိၣ်ဒီးတၢ်ကွဲးနီၣ်ကွဲးဃါမူမူနီၢ်နီၢ် ပှၤတဂၤအံၤ ကၠီၤသူဧါ ကၠီၤဝါနီၢ်ဘီဧါနီၢ်ဂီၤဧါန့ၣ် လၢအလဲၤဟ့ၣ်ထီၣ်တၢ်မ့ၢ်တၢ်တီလၢတဘျီညါအံၤ 3 နံၣ်ပူၤကွံာ်ဒ်လဲၣ်ဒီး ခါအံၤပူၤကွံာ်ဒ်လဲၣ်န့ၣ် အဝဲသးသမူမ့ၢ်လီၤမၢ်န့ၣ် မတၤသ့ၣ်တဖၣ်အတၢ်ကမၣ်လဲၣ်န့ၣ် ဘၣ်တၢ်ကွဲးနီၣ်ကွဲးဃါအီၤ မၤနီၣ်မၤဃါအီၤလီၤတံၢ်လီၤဆဲး ကတဲမးလၢမ့ၢ်ဝဲဒၣ်တၢ်ကစီၣ် update တခါလၢအဲၣ်ဒိးဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်နီၤ လဲၤဝဲဒၣ်ကယီကယီလီၤနီၤ. ဒီးအဲၣ်ဒိးဟဲတဲဂုာ်ဒီပုၢ်ဝဲၢ်တခါဒီး ပၢၤကီၢ်ခိၣ်တဂၤလၢအဝဲဒၣ်မ့ၢ်ဝဲဒၣ် special အတၢ်မူးတၢ်ရၢ်လၢအဖီၣ်ထီၣ်တၢ်မၤတခါအံၤန့ၣ် အမံၤဝဲဒၣ်လၢ Jack အမံၤလိာ်ကွဲနီၤ, အမံၤဝဲဒၣ်လၢ Jack ပၢၤကီၢ်ခိၣ်တဂၤအံၤအီၤ ဒီးဘၣ်ဆၢဘၣ်တီၤဧါနီၤ, ကနၣ်ပၠးကွၢ်, တမ့ၢ်တၢ်ဘၣ်ဆၢဘၣ်တီၤဘၣ်, ပှၤပျၢ်ထီၣ်ကဒီးဝဲဒၣ်တၢ်ဂီၤမူတခါ, နကွၢ်ထံကွၢ်ဒီပုၢ်ဝဲၢ်နီၤ, လၢ TikTok အပူၤ လၢ Facebook Reel အပူၤ သ့ၣ်တဖၣ်ဟဲလီၤဝဲဒၣ်ကိးမုၢ်နံၤဒဲးဃၣ်ဃၣ် ဘၣ်ဃးလၢ ပှၤကဲစးလဲးခွါတခါလၢ တဂၤလၢအမံၤလၢ Jack ယတပှ့ၤမံၤဘၣ်မး, အမံၤဒိၣ်သၣ်တုၤလီၤ စးလဲးခွါတဂၤ နမ့ၢ်လဲၤကွၢ်န့ၣ်ထံၣ်, ဘၣ်ဃးလၢ တၢ်ခူသူၣ် အတၢ်ဃုသ့ၣ်ညါဒီး ဘၣ်ဃးဝဲဒၣ်လၢတၢ်မုၢ်ဃၢ်အခွဲးနၤဧၢ တၢ်တခါအံၤနီၤ, ဘၣ်ဃးလၢတၢ်ဝံတၢ်နါအခွဲး အမံၤဒိၣ်တခါလၢကီၢ်ကၠီၣ်တဲၣ်ပူၤ, တၢ်ဂီၤမူတခါလၢအမံၤဒိၣ်ဒိၣ်မး, ယမ့ၢ်ကိးမံၤဒီး မ့ၢ်အကကမၣ်ဘၣ်ဖုးအတၢ်ဂီၤမူခွဲးတခါအံၤ ယတကိးဘၣ်မး, နာ်က့ပျၢ်ထီၣ်ဝဲဒၣ်, ကတဲညီတၢ်တဲလၢာ်တဲကၠီလၢ ထံယိာ်စီၤ, အဝဲဒၣ်တၢ်ဂီၤမူခွဲးတခါအံၤ ယပိာ်ထွဲယကွၢ်ယထိၣ်သတြီၤဒီး တၢ်ကစီၣ်လၢအပာ်ဖျါထီၣ်သးဝဲအံၤ, ပှၤလၢအပျၢ်ထီၣ်တၢ်ဂီၤမူတခါအံၤ အဲၣ်ဒိးဝဲဒၣ်လၢ ထံဖိကီၢ်ဖိကသ့ၣ်ညါအသိးနီၤ ပတဲတဘၣ်ဘၣ်နီၤ, ပှၤလၢတကွၢ်ထံဆိကမိၣ်ဘၣ်တသ့ၣ်ညါဘၣ်, ဘၣ်ဆၣ်သနာ်က့ ယထိၣ်သတြီၤန့ၣ်မ့ၢ်ဝဲဒၣ် တၢ်ဂ့ၢ်လၢအအဲၣ်ဒိး ဆီၣ်သနံးဒီးအဲၣ်ဒိး န့ၢ်ဝဲဒၣ်တၢ်မ့ၢ်တၢ်တီဒီးအဲၣ်ဒိးဆီၣ်ထွဲဝဲဒၣ် တၢ်မူးတၢ်ရၢ်တခါအံၤ အဂ့ၢ်အကျိၤ ပျၢ်ထီၣ်ဝဲစးလဲးခွါတဂၤအဂ့ၢ်အကျိၤလၢဘၣ်တူၢ်တၢ်နးတၢ်ဖှီၣ်နးတချုး အဝဲန့ၣ်တၢ်ပာ်ဖျါထီၣ်န့ၣ် ဘၣ်ဃးဝဲဒ်လဲၣ် ခဲကီၢ်န့ၣ် တယံာ်ဘၣ်နီၤ, တသီခံသီဒီး ပကထံၣ်ဘၣ်မုၢ်ဂဲၤဒိ တဲမိအတၢ်အဲၣ်တီတဂၤန့ၣ် ကဟဲပာ်ဖျါထီၣ်သး, အဝဲဒၣ်န့ၣ်မ့ၢ်ဝဲဒၣ် ထိၣ်သတြီၤဝဲဒၣ်လၢအမ့ၢ်ဝဲဒၣ်စးလဲၤခွါတဂၤလၢအဘၣ်သဂၢၢ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်တၢ်ကတိၤဒုၣ်ဒွဲၣ်စံးအၢ ဒီးတၢ်ဆီၣ်သနံးအီၤလၢတၢ်စိတၢ်ကမီၤအကပၤသ့ၣ်တဖၣ်အကပၤ, ပကထံၣ်ဘၣ်အဝဲတၢ်ပာ်ဖျါထီၣ်သး တမံၤကဒီး, ဖါတံအဆရံယၣ်လၢအမ့ၢ်ပှၤဂဲၤတၢ်ဂ့ၢ်ဝဲဒီး အမ့ၢ်ဝဲဒၣ် ประธานชมรม ကၠီတဲကိးဝဲ ประธานชมรม အမ့ၢ်ဝဲပှၤပၢၤလီၢ်ဆ့ၣ်နီၤတဂၤ လၢတၢ်ကရူၢ်ကရၢတခါလၢမၤစၢၤက့ၤပှၤလၢတဒိးန့ၢ်တၢ်ထ့သိးတုၤသိးဘၣ်လၢကီၢ်ကၠီၣ်တဲၣ်ပူၤ, ပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်, အဝဲမ့ၢ်ပှၤပၢၤလီၢ်ဆ့ၣ်နီၤတဂၤလၢအဝဲကျဲးစၢးမၤဝဲအမူဒါလီၤတံၢ်လီၤဆဲး, ဒီးဖဲမဟါတခီန့ၣ် ကစၢ်ပာ်ဖျါထီၣ်ဝဲဒၣ်လၢသးလဲၤ ဟံးလိအါထီၣ်ဝဲဒၣ်စ့တကကွဲၢ်ဘး, စ့တကကွဲၢ်, ယဆိကမိၣ်သးလၢကလဲၤဟံးလိဝဲဒၣ်လၢ bank လၢ bank အပူၤလီၤနီၤ. ဘၣ်မတၤဒ်လဲၣ် ပှၤဟ့ၣ်အီၤဘူးတၢ် ပတဲဒ်လဲၣ် အဟံၣ်အဃီမတၤဒ်လဲၣ် အတၢ်အိၣ်တၢ်ဆိးလီၤဒီး မ့ၢ်ထိၣ်သတြီၤဒီး တၢ်လုၢ်တၢ်ပှ့ၤလၢအလဲၤဟံးလိစ့န့ၣ် ပှၤဟ့ၣ်အီၤဘူးမး, ခီဖျိနကဘၣ်လဲၤပာ်လီၤဝဲဒၣ်နတၢ်အုၣ်ခီၣ်သးတမံၤမံၤ, ဝံၤမးန့ၣ် ပှၤကဟ့ၣ်နၤနကျိၣ်စ့ အဒိ နဟ့ၣ်က့ၤပှၤကညီမ့ၢ်တန့ၢ်ဘၣ်န့ၣ် ပှၤကသ့ဝဲနတၢ်န့ၣ်ဒီး ကလီၤလၢဝဲဒၣ် လၢဖီခိၣ်စဲးဖိဒံး ကန့ၣ်, အဃိသတးဒီး ဖါတံအဆရံယၣ်တဲဝဲဒၣ် သးတူၢ်ဆူသးသးလၢတၢ်ဂ့ၢ်တခါဖီခိၣ်န့ၣ် လၢာ်စ့ဒီဒူၣ်လံ, သးလဲၤဟံးအါထီၣ်ဒီးတကကွဲၢ်ဘး, နီၢ်ဘၣ်မတၤဒ်လဲၣ်နီၤ, သးကျဲးစၢးမၤလၢတၢ်ဂ့ၢ်တခါ သးကွၢ်ထွဲဝဲဒၣ်ပၢၤကီၢ်ပှၤလၢအဘၣ်ထွဲဘၣ်ဃးခဲလၢာ်ခဲဆ့ အတၢ်အီၣ်တၢ်အီအလုၢ်အပှ့ၤသ့ၣ်တဖၣ်, ဒီးတၢ်ကွဲးလံာ်ကွဲးလဲၢ်ဒီးပီၢ်ရီအလုၢ်အပှ့ၤလၢကလဲၤဂဲၤတၢ်ဂ့ၢ်တခါအံၤအဂီၢ်နီၤ, ကဘၣ်လဲၤဝဲဒၣ်ဒံး မ်ပကလဲၤဝဲဒၣ်ကယီကယီလၢတၢ်မ့ၢ်တၢ်တီအဖီခိၣ် တုၤဒၣ်လဲာ်ပှၤသမၢဝဲဒၣ်တဘူၣ်နီတဂၤဘၣ်, လဲၤသးဒ်န့ၣ်, ဒ်ယပဲာ်ထံနီၤဖးမဟါဒီပုၢ်ဝဲၢ်သ့ၣ်ညါလီၤနီၤ, တၢ်ဂ့ၢ်တၢ်ကျိၤန့ၣ် အဝဲဒၣ်အကျိာ်ကျဲၤလိာ်သးဒီးတၢ် ပကတဲမးလၢတၢ်မၤနၢၤအီၣ်ဃီလိာ်သးလၢတၢ်ဒိၣ်စိဒိၣ်ကမီၤ, ယတတဲခဲလၢာ်ဘၣ်, မ့ၢ်တဲခဲလၢာ်န့ၣ် အတဂ့ၤလၢယနီၢ်ကစၢ်ဒၣ်ယဲအဂီၢ်စ့ၢ်ကီးဘၣ်. ဘၣ်မနုၤလဲၣ် တၢ်ဒိၣ်စိဒိၣ်ကမီၤတခါအံၤ ကျၢၢ်တံၢ်ဒီးကျၢၢ်ဘၢ မၤနၢၤအီၣ်ဃီဝဲပှၤဖှီၣ်ဖိယာ်ဖိသ့ၣ်တဖၣ်အနံၣ်အါအလါအါယံာ်လံန့ၣ်လီၤ. ဖါတံအဆရံယၣ်တဲဝဲဒၣ်ဒ်န့ၣ် တၢ်လၢအပာ်ဖျါထီၣ်ကဒီးတခါန့ၣ် ပှၤလၢအကဲ foundation ပကိးလၢစးလဲၤခွါလီၢ်လံၤတဂၤလၢအမၤတၢ်ဘၣ်ဃးလၢ foundation တၢ်ထၢပှၤကၠိၣ် ပကိးလၢ ဖံထါ เอกพันธ์ တဂၤန့ၣ် ပာ်ဖျါထီၣ်ဝဲ လဲၤဟ့ၣ်တၢ်သမံသမိးလၢ DSI န့ၣ် ပာ်ဖျါထီၣ်ဝဲဒၣ်လၢ တၢ်သီၣ်ထီၣ်တၢန့ၣ် ပှၤဆဲးဖိသးန့ၣ် ပှၤတဲလၢပှၤလီၤတဲာ်လၢ ကဘီချံအပူၤတဂၤ, ပှၤတဂၤ ပှၤလီၤတဲာ်လၢကဘီချံ တမ့ၢ်ကဘီချံ speedboat ဒ်သိးလၢ တၢ်ဂ့ၢ်တၢ်ကျိၤတၢ်မူးတၢ်ရၤအိၣ်ထီၣ်ဘၣ် တဲဝဲဒၣ် လီၤတဲာ်ဝဲဒၣ်လၢကဘီချံလၢအတီၤမဲာ် တၢ်လၢ ကၠီဖရယါအထံကျိန့ၣ် အိၣ်ဒီးချံကဘီဖးဒိၣ်လၢအတီၤမဲာ်, ပှၤတဲသးဒ်န့ၣ်, တတဲသးလၢပှၤအံၤပှၤနုာ်ဘၣ်. လၢခံဒီး ပသ့ၣ်ညါသ့ၣ်ခိးက့ၤလၢတၢ်ဝဲန့ၣ် ကဲထီၣ်သး ကဲထီၣ်က့ၤဒၣ်လၢချံဖိလၢအလုၢ်ဒိၣ်ပှ့ၤဒိၣ်တခိၣ်, လၢအမံၤဒိၣ်သၣ်တုၤတခိၣ်, အခီၣ်ထံးန့ၣ် ပှၤဆဲးဖိအိၣ်ပပှၢ်န့ၣ် တမ့ၢ်တၢ်ဒ်န့ၣ်ဘၣ်, တဲဝဲဒၣ်. အဝဲဒၣ်အံၤမ့ၢ်တၢ်ကစီၣ် update တခါလၢမုၢ်ဂဲၤဒိ အဂ့ၢ်အကျိၤလၢအဲၣ်ဒိးဟဲ update ဂ့ၤဒီပုၢ်ဝဲၢ် တနံၤဒီးတနံၤ အတၢ်ဃုသ့ၣ်ညါ တနၣ်ရံၣ်ဒီးတနၣ်ရံၣ်အတၢ်ပာ်ဖျါလၢ DSI ပာ်ဖျါထီၣ်ဝဲဒီးပှၤလၢ မုၢ်တၢ်ကပီၤအဟံၣ်လၢ အအဲၣ်ဒိးထုးဖျါထီၣ်ဝဲဒၣ်တၢ်ထံသီၣ်တုၤသီၣ် ဒီးအဲၣ်ဒိးမၤလီၤမၢ်ကွံာ်ဝဲတၢ်စိတၢ်ကမီၤလၢအဘၣ်တၢ်ကးဘၢအီၤဒီးဘၣ်တၢ်ဟံး ပတဲယၤလဲၣ် ယမ့ၢ်တဲန့ၣ် ယခးမ့ၢ်တ့ၢ်ဃီ ယစုယၤအံၤန့ၣ် ဝံၤလီၤ. ပှၤကါဃၢၤပှၤတဲတသ့ဘၣ်. တၢ်ဂ့ၢ်ဖဲမ့ၢ်ကဝံၤထီၣ်န့ၣ် ယခးမ့ၢ်တ့ၢ်ယၤန့ၣ် ဝံၤလီၤ. ကန့ၣ်တဒူၣ်န့ၣ် မုၢ်တၢ်ကပီၤအဟံၣ်န့ၣ် အဲၣ်ဒိးမၤလီၤမၢ်ကွံာ်ဝဲဒၣ်တၢ်စိတၢ်ကမီၤတခါအံၤ မ့ၢ်အိၣ်ဒ်အံၤန့ၣ် အတဂ့ၤဘၣ်. အတဂ့ၤဘၣ်လၢတၢ်မတၤဒုဃိလဲၣ်. ပှၤဒိၣ်စိဒိၣ်ကမီၤလၢအမၤတၢ်ကမၣ်သ့ၣ်တဖၣ်ဒီးဟံးတၢ်စိတၢ်ကမီၤသ့ၣ်တဖၣ်အံၤ ပှ့ၤဘၣ်သီၣ်ဘၣ်ဝဲဒၣ် နူထီပြါသါ အတၢ်စိတၢ်ကမီၤ ဒ်သိးလၢပှၤမၤဟူးအီၤသုတဘူၣ်တဂ့ၤ ဒ်သိးလၢယတဲလၢအပူၤကွံာ်န့ၣ်, တၢ်ဂ့ၢ်တခါအံၤန့ၣ် ပှၤအိၣ်လၢ ပှၤဘၣ်ထွဲဘၣ်ဃးလၢအအဲၣ်တၢ်တီတၢ်လိၤလၢအအိၣ်ဒံးလၢနူၢ်ထီၣ်ပြါသးပူၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢတမ့ၢ်တၢ်လၢအဘၣ်ဘၣ်. အဃိသတးန့ၣ် တၢ်စုလီၤဃုတၢ်ဆီၣ်ထွဲဝဲဒၣ်ပှၤလၢကထုးဖျါထီၣ်က့ၤတၢ်တီတၢ်လိၤခဲလၢာ်ခဲဆ့န့ၣ် ကုာ်ထီၣ်ဝဲဒၣ်အသး လၢတၢ်တနံၣ်ညါတီၢ်ပူၤ ပကတဲမးဒ်န့ၣ်လီၤ. OK, ကလဲၤလၢတၢ်ကစီၣ်ခံခါတခါ, update ခံခါတခါနီၤ, အဝဲဒၣ်အံၤ ဝ့ၢ်လၢဟ့ ပကိးလၢ ผู้ว่าราชการจังหวัดตาก အမံၤဝဲဒၣ်လၢ ชูชีพ พงษ์ทราย ชูชีพ พงษ์ทราย န့ၣ် အဝဲဒၣ်မ့ၢ်ဝဲ ကီၢ်ရ့ၣ်လၢဟ့အခိၣ်တဂၤလၢပဒိၣ်တကပၤ တၢ်ပၢတၢ်ပြး ဘၣ်ဃးလၢဖုဝၣ်ပတီၢ်န့ၣ် တဒ်သိးလၢကီၢ်အမဲရကၤဘၣ် ဒီပုၢ်ဝဲၢ်နီၤ, မ့မ့ၢ်ဒ်သိးလၢကီၢ်ချၢန့ၣ် ပှၤဘၣ်ခီၣ်ယွဲပှၤသး အဝဲဒၣ်အံၤ ဟဲခီဖျိဝဲဒၣ်လၢအတၢ်မၤလိဝဲ ကဲထီၣ်ဝဲဒၣ်ပဒိၣ်လၢကီၢ်ဆၣ်တဂၤဝံၤဘျီဒီး မၤလိထီထီၣ်တၢ်ဒိးစဲး မ့ၢ်န့ၢ်ဒီးကလဲၤအိၣ်ဘၣ်ဝဲဒၣ်လၢကီၢ်ရ့ၣ်အပတီၢ်ဝံၤဘျီဒီး ဒိးစဲးနုာ်လီၤ မ့ၢ်န့ၢ်ခီဖျိလၢအတၢ်ဖံးတၢ်မၤအနံၣ်အါလါအါအဃိသတးန့ၣ် ကကဲထီၣ်ဝဲဒၣ် ကီၢ်ရ့ၣ်အခိၣ်ဒီး သ့န့ၣ်လီၤ. ဘၣ်ဆၣ်သနာ်က့ ကဘၣ်ဖျိဝဲဒၣ်တၢ်မၤလိအပတီၢ်ထဲလဲၣ်ထဲလဲၣ် ဒ်သိးတၢ်ပာ်ပနီၣ်အသိး အဝဲဒၣ်အံၤ မ့ၢ်ဝ့ၢ်လၢဟ့ အကီၢ်ရ့ၣ်ခိၣ်ဟဲပာ်ဖျါထီၣ်ဝဲဒၣ်ဒ်အံၤနီၤ ဘၣ်ဃးလၢပဝ့ၢ်လၢဟ့ တဘၣ်ဃးလၢ အဝဲဒၣ်ပဒိၣ်ဘၣ်နီၤ ကီၢ်ကၠီၣ်တဲၣ်ဘၣ် တၢ်ဝ့ၢ်လၢဟ့ဒီးနီၤ တၢ်ဂ့ၢ်တၢ်ကျိၤလၢကဲထီၣ်သးလၢ ရၤမတံ အတၢ်ဂ့ၢ်လၢ call center လၢကဘၣ်တၢ်ဆှၢက့ၤအီၤသ့ၣ်တဖၣ်န့ၣ် ကီၢ်ရ့ၣ်ခိၣ်တဲဝဲဒၣ်ပတအိၣ်ဒီး ပတကတီၤ ဒီးပတအိၣ်ဒီးတၢ်လီၢ်တၢ်ကျဲလၢကတူၢ်လိာ်ဝဲပှၤလၢအဘၣ်တၢ်လံၣ်တၢ်လီ အပှၤလၢအဘၣ်တၢ်ဆှၢက့ၤအီၤသ့ၣ်တဖၣ် လၢကီၢ်ကၠီၣ်တဲၣ်ပူၤဘၣ် တဲဝဲဒၣ် ပတမၤစၢၤတသ့လၢၤဘၣ်. ပဘၣ်ကွၢ်လၢပကစၢ်ဂံၢ်စၢ်ဘါက့ၤနီၤ တဲဝဲဒၣ်ဒ်န့ၣ်. သနာ်က့ဒီးကမ့ၢ်ဝဲဒၣ် ထံကီၢ်တဘ့ၣ်န့ၣ် အမူအဒါ အဒိမ့မ့ၢ်တရူးကီၢ်ဒီး အကဘၣ်ဟဲဟံးက့ၤဝဲပှၤမီၤသီ နီၤ လၢ ทูต สถานทูต မး သ့ၣ်တဖၣ် မ့မ့ၢ်လၢထံကီၢ်လၢ Philippines နီၤ လၢ ပတဲဒ်လဲၣ် ကီၢ်တဘျုးဘ့ၣ်မး အဝဲဒၣ်ကဘၣ်ပာ်ဖျါထီၣ်သးဒီး ဟဲတူၢ်လိာ်က့ၤဝဲ ဒီးကဘီတၢ်ကဘီယူၤသ့ၣ်တဖၣ်လၢကတူၢ်လိာ်က့ၤအပှၤ ပဝဲဒၣ်န့ၣ် ပတူၢ်လိာ်အီၤ တန့ၢ်ဘၣ်မး အဲၣ်ဒိးတဲဝဲဒၣ်နီၤ ပတူၢ်လိာ်အီၤတန့ၢ်ဘၣ် ပကျိၣ်ပစ့ဒီးတလၢတပှဲၤစ့ၢ်ကီးဘၣ် ဘၣ်မတၤဒ်လဲၣ် ပှၤနီၣ်ဂံၢ်အါဒိၣ်မး ဒီး တၢ်သမံသမိးန့ၣ် ပမၤချ့ထီၣ်က့ၤအီၤအပတီၢ်နီၤ ပှၤတဂၤလၢပကသမံသမိးအဂ့ၢ်ကျိၤန့ၣ် ပသူတၢ်ဆၢကတီၢ် 2 မံးနံးတုၤလၢ 5 မံးနံးန့ၣ် တဂၤန့ၣ် ဝံၤလီၤ ပသ့ၣ်ညါလီၤ. ဒီးဆှၢက့ၤလၢအတၢ်လီၢ်တၢ်ကျဲလၢကဘၣ်က့ၤထီၣ်ကဘီယူၤ တနံၤဒီးတနံၤတီၢ်ပူၤလီၤ. OK, ဒ်သိး လါအကီၢ် Africa အကီၢ် Kenya အကီၢ် မ့ၢ်အဲၣ်ဒိး ဟဲဟံးက့ၤအပှၤသ့ၣ်တဖၣ်အံၤ ကဘၣ်ဆဲးကျိးဆိဝဲဒၣ် ကီၢ်ကၠီၣ်တဲၣ် ဒီးကီၢ်ရ့ၣ်ခိၣ်န့ၣ် ကဘၣ်သ့ၣ်ညါဝဲ ကဘၣ်ရဲၣ်လီၤကျဲၤလီၤဒီး ကဘၣ်ဖီၣ်လီၤစုဒီး BGF ဒီး DKBA သ့ၣ်တဖၣ်ကဆှၢန့ၢ်က့ၤအပှၤန့ၣ် တနံၤဒီးတနံၤအတီၢ်ပူၤန့ၣ် အဝဲသ့ၣ်ကဘၣ်က့ၤတီဝဲဒၣ်လၢအထံအကီၢ်လီၤ. ပလၢအီၤမ့ၤပကွၢ်ထွဲဒီးတၢ်အိၣ်တၢ်ဆိးလီၢ်ပမၤတသ့ဘၣ် တဲဝဲဒၣ်နီၤ ဒီးပတမၤစ့ၢ်ကီးဘၣ်. ဘၣ်ဆၣ်တၢ်လၢပမၤန့ၣ် ပဟံးမူဒါထဲလၢပှၤအဂၤ 260 လၢပှၤဆှၢန့ၢ်က့ၤပှၤ တၢ်တခါအံၤန့ၣ် ပကဟံးမူဒါဒီးဆှၢက့ၤ ဒီးပတူၢ်လိာ်ခီၣ်ဆၢအဝဲသ့ၣ်လၢတၢ်ကွၢ်ထွဲကိးကပၤဒဲးန့ၣ်လီၤ. ဒီး ကီၢ်ရ့ၣ်ခိၣ်န့ၣ် တဲအါထီၣ်ကဒီးဝဲဒၣ်ဘၣ်ဃးလၢ BGF နီၤ ပတဲမးလၢသုးခိၣ်ဆံၣ်သူး အတၢ်ကဆှၢက့ၤပှၤ အါအါဂီၢ်ဂီၢ်ဖဲလၢ February အသီ 20 လၢကတုၤဝဲအံၤန့ၣ်နီၤ အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤလၢအဘၣ်ဃးဒီး ထံကီၢ်ခံဘ့ၣ် ต่างประเทศ ต่างประเทศ စံးတၢ်န့ၣ် ပဒိၣ်ဘၣ်ဃးလၢထံဂၤကီၢ်ဂၤ လၢကဆဲးကျိးလိာ်သးဒီးထံတဘ့ၣ်ကီၢ်တဘ့ၣ်လၢ ကဟဲတူၢ်လိာ်ဒီးကဟဲကၠိန့ၢ်က့ၤအပှၤ ထံဖိကီၢ်ဖိသ့ၣ်တဖၣ် မ့ၢ်စံးဝဲဒၣ်လၢအဘၣ်တၢ်လံၣ်ဒီး အဘၣ်တၢ်လံၣ်ဝဲန့ၣ်, မ့ၢ်စံးဝဲလၢအဟဲလံၣ်တၢ်ဒီး အဟဲလံၣ်တၢ်ဝဲန့ၣ်, အဃိသတးန့ၣ် နကဘၣ်ဟဲဟံးန့ၢ်က့ၤလၢနကစၢ်ဒၣ်နဲလီၤ. ကီၢ်ရ့ၣ်ခိၣ်န့ၣ် ပာ်ဖျါဝဲလီၤတံၢ်လီၤဆဲး, ဘၣ်မတၤဒ်လဲၣ် ပကျိၣ်စ့တယာ်လၢပကကွၢ်ထွဲပှၤတဒူၣ်အံၤန့ၣ် ပတၢ်ကီတၢ်ခဲအိၣ်စ့ၢ်ကီး, အဝဲဒၣ်န့ၣ် မ့ၢ်လၢဟ့အကီၢ်ရ့ၣ်ခိၣ် လၢအမံၤဝဲဒၣ်လၢ ဆူဆံၣ် ဖုန်းဆိုင်း အတၢ်ပာ်ဖျါထီၣ်ဝဲဒၣ်လၢတနံၤညါ ဒီးမ့ၢ်တၢ်ကစီၣ် update လၢအဲၣ်ဒိးဟဲတဲဂုာ်ဒီပုၢ်ဒီဝဲၢ်န့ၣ်လီၤ. ဒီးမၤသးလီၤဒီပုၢ်ဝဲၢ်, ပှၤကစၢၢ်ခိၣ်ဖိလၢ အအိၣ်လၢကစၢၢ်ကလိတဖျိခူဖျိဝ့ၢ်ဘၣ်, ကၠီဒံၣ်နိတဂၤတၢ်ပဲာ်ထံနီၤဖး, အလိၤလိာ်သးက့ဧါန့ၣ်, လၢအခီၣ်ထံး နမ့ၢ်ပိာ်ထွဲန့ၣ် တ clip ဖဲန့ၣ် တ clip ဖဲန့ၣ် ဘၣ်ဃးလၢရၤမတံတၢ်ဂ့ၢ်လၢယပဲာ်ထံနီၤဖး, ဒီးခိၣ်နၢ်သ့ၣ်တဖၣ်လၢ အအိၣ်ဖဲတၢ်လီၢ်ဖဲန့ၣ်လၢဖီၣ်စုကဝဲၤပၢပြးကဟုကယာ်တၢ်လီၢ်ဖဲန့ၣ်, ယတၢ်ပဲာ်ထံနီၤဖးလၢတၢ ခံ သၢ လွံၢ် ယဲၢ် ဃု နွံ လဲၤလၢအ clip 10 လံဘၣ်ဒီးနီၤ, အဃိသတးန့ၣ် အဝဲဒၣ်ယဆိကမိၣ်သးလၢဒီပုၢ်ဝဲၢ် မ့ၢ်ပိာ်ထွဲကနၣ်ဝဲဒၣ်, ကနၣ်ဝဲဒၣ်, ဘၣ်မတၤဒ်လဲၣ် ယိၤသနာ်က့သ့ၣ်ဂ့ၤ ဒ်သိးယတဲန့ၣ်နီၤ, ကီၢ်ကၠီၣ်တဲၣ်လၢဃုာ်ဒီးတရူးအပဒိၣ်ပပှၢ်န့ၣ်, အဝဲသ့ၣ်တဖၣ်ခီကပၤဝဲဒၣ် ပှၤခိၣ်ပှၤနၢ်လၢအဖီၣ်စုကဝဲၤဖဲန့ၣ် တၢ်လီၢ်တန့ၢ်ဘၣ်. နကမၢလၢပယီၤအပၢၤကီၢ် ပယီၤပှၤဘၣ်မူဘၣ်ဒါအသုးအမၤဝဲတသ့ဘၣ်. ဘၣ်မတၤဒ်လဲၣ် အဒုၣ်အဒါလၢတၢ်ခိးခးအီၤန့ၣ် အိၣ်ဝဲဒၣ်တလံၤကီၢ်ပယီၤပူၤဒီး လဲၤဝဲဒၣ်တညီ တပူၤဒီး သုးခိးကီၢ်ဆၢ အတၢ်ဖံးတၢ်မၤဘၣ်, တပူၤဒီးကညီအခိၣ်အနၢ်အတၢ်ရဲၣ်တၢ်ကျဲၤဘၣ်, ပကတဲမးဒ်န့ၣ်. အဝဲဒၣ်မ့ၢ်တၢ်ကစီၣ် update, မ့ၢ်ဘၣ်ဃးလၢတၢ်ကထုးထီၣ်လံာ်ဖီၣ်အခါန့ၣ် တလိၣ်တဲလၢၤဘၣ်, ယဆိကမိၣ်သးလၢ ယကတဲမးလၢ ယပဲာ်ထံနီၤဖးတၢ်မ့ၢ်ကမၣ်ဒီး ကမၣ်ဒၣ်ဝဲဃ့ဝံသးစူၤနီၤ. ဒ်သိးယတၢ်ပဲာ်ထံနီၤဖးန့ၣ် တၢ်ထုးထီၣ်လံာ်ဖီၣ်သုးခိၣ်ဆံသူး ကဲထီၣ်သးတသ့ဘၣ်, ကတဲမးပှဲၤန့ၣ်. အိၣ်ဆူၣ်အိၣ်ချ့ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, စူၢ်တၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.